ဆူၣ်အိၣ်ချ့ကိးဂၤဒဲးဧါနီၤ, က့ၤထီၣ် live ကဒီးသီဘျီလံနီၤ. တနံၤညါအံၤန့ၣ် လါအ့ဖြ့ၣ်အသီ 30 နီၤ, 2021 မ့ၢ်ဝဲဒၣ် Friday မုၢ်ဖီၣ်ဖးဒီး ခဲအံၤန့ၣ် သုဒိကနၣ်ဒၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤ, ဒီးယၤမုၢ်မုၢ်အံၤကပာ်ဖျါထီၣ်န့ၢ်သုတၢ်ကစီၣ်န့ၣ်လီၤနီၤ. ဒီးပကလဲၤဝဲဒၣ်တၢ်ကစီၣ်လၢနီၤ အမုာ်နီၤ, တၢ်ကစီၣ်လၢအမုာ်န့ၣ်နီၤ မ့ၢ်ဝဲဒၣ်မနုၤလဲၣ်, တၢ်လၢပအဲၣ်ဒိးနၢ်ဟူန့ၣ် မ့ၢ်ဝဲဒၣ် ပယီၤသုးသ့ၣ်တဖၣ်အံၤနီၤ ကလီၤပှီၢ်ကဟးဂူာ်ဟးဂီၤကွံာ်ဝဲဒၣ်ဒီး ကလီၤမၢ်ကွံာ်ဝဲဒၣ်လၢဟီၣ်ခိၣ်မဲာ်ဖံးခိၣ်မ့ၢ်ဧါနီၤ. ဒီးတၢ်ကစီၣ်ဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢနီၤ မိၢ်မးဝ့ၢ်နီၤ တၢ်ဒုးဖဲန့ၣ်န့ၣ်နီၤ ပယီၤသုးတဖၣ်နီၤ လၢအသုးကျိၤဖးဒိၣ်နီၤ တၢ်မၤခိၣ်ခိၣ်ဒၣ်ဝဲနီၤ အဝဲန့ၣ်လီၤဝဲဒၣ်အဂၤ 20 နီၤ ဒုးလိာ်သးလၢအဝဲန့ၣ်ကဆ့ၣ်န့ၣ်နီၤ. ဒီးပကကွၢ်ဝဲဒၣ်တၢ်ကစီၣ်ဝဲအံၤပာ်ဖျါထီၣ်ဝဲဒၣ်နီၤ လၢကဆ့ၣ်ကီၢ်စဲၣ်နီၤ မိၢ်မးအဝဲန့ၣ်ကီၢ် ပတဲတၢ်လဲၣ် ကီၢ်ဆၣ်အပူၤဖဲန့ၣ်န့ၣ်နီၤ ကချင်လွတ်လပ်ရေးတပ်မတော်နီၤ KIA ဒၣ်ဝဲ ဒီးပယီၤသုးဒၣ်ဝဲနီၤ လၢအသုးကျိၤဖးဒိၣ်တၢ်မၤခိၣ်ခိၣ်ဒၣ်ဝဲန့ၣ် လါအ့ဖြ့ၣ် 27 သီဖဲန့ၣ်န့ၣ် အဝဲသ့ၣ်ဒုးလိာ်သးနီၤ တၢ်ဒုးကဲထီၣ်ဝဲဒၣ်အဝဲန့ၣ် ဖးဆူညါနီၤ. ဒီးဖဲန့ၣ်န့ၣ်နီၤ အဝဲန့ၣ် လၢပယီၤသုးပာ်န့ၣ်နီၤ သံဝဲဒၣ်အဂၤ 20 နီၤ. ဒီးအဝဲန့ၣ် KIA တဖၣ်န့ၣ် ဒိးန့ၢ်ဘၣ်ဝဲဒၣ်တၢ်စုကဝဲၤနီၤ. အဃိသတးန့ၣ် ဒီးဖဲအံၤတဲဒၣ်နီၤ လၢမိၢ်မးအိၣ် မြို့နယ် အပူၤဖဲန့ၣ်နီၤ အလီဘိၣ်ကစၢၢ်ခီၣ်ထံးဖဲန့ၣ်မ့ၢ်နီၤ. ဒီးလၢအပူၤကွံာ်တလါန့ၣ် အဝဲသ့ၣ်ဒုးစ့ၢ်ကီးဒၣ်လၢအလီဘိၣ်ကစၢၢ်နီၤ ပယီၤစခါလၢအလဲၤဂုာ်န့ၢ်ဆူၣ်ဝဲဒၣ်ပှၤလီၢ်ပှၤကျဲလဲၤသူၣ်လီၤဝဲမ့ၢ်နီၤ. ဒီးခဲအံၤဒ်န့ၣ် ကဲထီၣ်ဒၣ်လၢအလီဘိၣ်ကစၢၢ် အဝဲန့ၣ်ကစၢၢ်ခီၣ်ထံးနီၤ မြို့သစ် တာဝါတိုင် နီၤ ဒီး စလီၤကိနီၤ အဝဲန့ၣ်တၢ်လီၢ်ဖဲန့ၣ်သ့ၣ်တဖၣ်နီၤ လၢပတဲတၢ်လဲၣ် တဲဒၣ်ကစၢၢ်တူၢ်အလိၤန့ၣ်နီၤ တၢ်ဒုးကဲထီၣ်ဝဲဒၣ်နီၤ ဒီးတၢ်ဒုးဆူၣ်ဒိၣ်မးနီၤ ပယီၤသုးသံနီၤ ပယီၤသုးဘၣ်ဒိ ဘျီဒ်န့ၣ် KIA ဒိးန့ၢ်ဘၣ်ဝဲဒၣ်နီၤ ကျိန့ၣ် 18 ခိၣ်နီၤ ကျိဖးဒိၣ်အကျိဆံးအါဒ်တသ့ၣ်ညါဘၣ် တဲဒၣ်လၢလက်နက်လီၤနီၤ. ဒီးပယီၤသုးပာ်န့ၣ်နီၤ အတဲဒၣ်အဝဲဘၣ်ဒိဆါဝဲဒၣ်စဲးနီၤ ဒ်န့ၣ်နီၤ အဝဲသ့ၣ်ဒုးတၢ်န့ၣ်နီၤ လၢအပူၤကွံာ်တနံၤစ့ၢ်ကီးနီၤ ဟဲခးဝဲဒၣ်လၢကဘီယူၤဃုဘျီညါနီၤ. အဃိသတးန့ၣ် ခဲအံၤန့ၣ် ပယီၤသုးန့ၣ် အဝဲယါဝဲဒၣ်နီၤ အဝဲန့ၣ် KNU နီၤ KNLA ဒီး KIA လၢအမ့ၢ်ဝဲဒၣ်နီၤ ကချ့ၣ်တပၤန့ၣ်နီၤ ယါလၢကဘီယူၤနီၤ လၢတၢ်လီၢ်အဂၤသ့ၣ်န့ၣ် ပတနၢ်ဟူဒံးဘၣ် ဘၣ်မနုၤဃိလဲၣ် အဝဲန့ၣ် AA သ့ၣ်မ့ၢ်ဂ့ၤ ဒီးအဝဲန့ၣ် KNPP သ့ၣ်မတၤသ့ၣ်န့ၣ်နီၤ အဝဲန့ၣ်တၢ်ဒုးတၢ်ယၤ ပတဲတၢ်လဲၣ် အကဒုးန့ၣ် ပတနၢ်ဟူဒံးဘၣ် ဘၣ်ဆၣ်ဒီးအဝဲသ့ၣ်အဖျဲးကိးလီၤနီၤ ပတတဲဘၣ်နီၤ. ဒီးအဝဲန့ၣ် ပယီၤသုးတဖၣ်န့ၣ်နီၤ ဘၣ်ဒိဘၣ်ထံးဒီးအဝဲသ့ၣ်အီၤဒ်န့ၣ် မၤန့ၢ်ဝဲဒၣ်နီၤ တၢ်စုကဝဲၤနီၤ. ဒီးတဲဒၣ်လီၤဂာ်ဝဲဒၣ်လၢနီၤ တၢ်ဒုးဝဲအံၤန့ၣ် ကဲဝဲဒၣ်နီၤ လၢအပူၤကွံာ်တလါပူၤန့ၣ် KIA မၤန့ၢ်ဝဲဒၣ်နီၤ KIA မၤန့ၢ်ဝဲဒၣ်အလီဘိၣ်ကစၢၢ်နီၤ အလီဘိၣ်အဝဲန့ၣ်စခါလၢ ကဲဝဲဒၣ်ကချ့ၣ်ကီၢ်စဲၣ်ပူၤလီၤ ဒီးပယီၤသုးလဲၤထီၣ်အိၣ်န့ၢ်ဆူၣ်ဝဲတၢ်လီၢ်ဝဲန့ၣ်ဒီး ပယီၤသုးဝဲန့ၣ် တအဲၣ်ဒိးပျၢ်ကွံာ်ဝဲဘၣ်အဃိန့ၣ်နီၤ လီၤဂာ်လၢအဝဲသ့ၣ်ဟဲက့ၤထီၣ်ဒုးကဒါက့ၤဝဲဒၣ်နီၤ. ဒီးလၢဝ့ၢ်တကူၣ်စ့ၢ်ကီးနီၤ ပှၤလၢအထီဒါဝဲဒၣ်နီၤ ပှၤလၢအထီဒါဝဲဒၣ်ပယီၤသုးသ့ၣ်တဖၣ် ဆန္ဒပြ ဝဲန့ၣ်နီၤ ပှၤလၢအမၤသံမၤဂီၤန့ၣ် မ့ၢ်စ့ၢ်ကီးဒၣ်ပယီၤသုးကျိၤနွံ ခိၣ်ခိၣ်မ့ၢ်နီၤ တပ်မ ခိၣ်ခိၣ်ဒီး တပ်မ ရှစ်ရှစ် သ့ၣ်တဖၣ်န့ၣ် ဘၣ်ဆၣ်ဒီးအဝဲသ့ၣ်ဟဲထီၣ်ဝဲဒၣ်လၢကချ့ၣ်ကီၢ်ဝဲဒ်န့ၣ်နီၤ တၢ်ယါဘၣ်န့ၣ် စံၣ်ဝဲဒၣ်နီၤ စံၣ်ဝဲဒၣ်န့ၣ်နီၤ အခံတခွဲးဘၣ်သးနီၤ. လီၤန့ၣ်လၢလါအ့ဖြ့ၣ် 29 သီဖဲန့ၣ်စ့ၢ်ကီးနီၤ လၢဗန်းမော်ကဘီယူၤပျီခီၣ်ထံးတၢ်လီၢ်ဖဲန့ၣ်စ့ၢ်ကီးနီၤ အဝဲသ့ၣ်ခးစ့ၢ်ကီးဒၣ်လၢကျိဖးဒိၣ်သ့ၣ်တဖၣ်မ့ၢ်နီၤ ဒီးအဝဲသ့ၣ်ခးစ့ၢ်ကီးဒၣ်တၢ်ဒ်န့ၣ် ဒီးလၢလါမၤရှး 25 သီန့ၣ် KIA ဒုးန့ၢ်ဝဲ ဒုးန့ၢ်က့ၤဝဲဒၣ်အလီဘိၣ်ကစၢၢ်မ့ၢ်နီၤ ဒုးန့ၢ်က့ၤဝဲဒၣ်တၢ်လီၢ်ဝဲန့ၣ်နီၤ ဒီးပယီၤသုးသ့ၣ်တဖၣ်ဟဲခးလီၤဝဲဒၣ်လၢ ကဘီယူၤန့ၣ်မ့ၢ်နီၤ 7 သီဃၣ်ဃၣ်ညါအတီၢ်ပူၤနီၤ လၢ KIA ပၤန့ၣ်နီၤ အဘၣ်ဒိဘၣ်ထံးတအိၣ်ဘၣ်နာ်က့သ့ၣ် ပှၤကမျၢၢ်အီၤဒ်န့ၣ်နီၤ ဘၣ်ဃ့ၢ်မှံဟးဖျိးဝဲဒၣ်နီၤ လၢတၢ်ဒုးဆိၣ်ဝဲဒၣ်ဒ်အံၤမ့ၢ်နီၤ အဃိသတးန့ၣ်နီၤ ပှၤဃ့ၢ်မှံဟးဖျိးအိၣ်ဝဲဒၣ်အါမး ဒီးမဟါကတနံၤနီၤ လါအ့ဖြ့ၣ် 28 သီနီၤ လၢကိလီသဝီဖဲန့ၣ်စ့ၢ်ကီးနီၤ ပှၤသဝီဖိတဂၤနီၤ အဝဲဘၣ်ဒိဝဲဒၣ်လၢကျိဖးဒိၣ်မ့ၢ်နီၤ တဲဒၣ်ပှၤလၢပှၤသဝီဖိဒ်န့ၣ် အဝဲသ့ၣ်ဟးစံၣ်ထီၣ်ကွံာ်ဝဲဒၣ်ခဲလၢာ် အိၣ်တ့ၢ်လီၤပှၤစှၤဂၤလၢအအိၣ်ခိးဝဲဒၣ်သဝီကန့ၣ်မ့ၢ်နီၤ ဒီးအဝဲသ့ၣ် အဝဲဘၣ်ဒိဝဲဒၣ်နးနးကလဲာ်ဒီးတၢ်လဲၤဆှၢအီၤလၢနီၤ မိၢ်မးတၢ်ဆါဟံၣ်ဒၣ်ဝဲနီၤ ဒီးတကးဒံးဘၣ် ခဲခဲအံၤန့ၣ်နီၤ အဝဲန့ၣ် ပယီၤသုးဒီးခးလီၤဒ်ကျိဖးဒိၣ်သ့ၣ်တဖၣ်လီၤနီၤ မ့မ့ၢ်ဝဲဒၣ်လၢကဘီယူၤအီၤဒ်န့ၣ် တဟဲဒံးဘၣ် ဘၣ်ဆၣ်ဒီးဘၣ်သ့ၣ်သ့ၣ်န့ၣ်ကဟဲလီၤ ဒီးတဲဒၣ်အဝဲသ့ၣ်ခးလီၤတၢ်လၢကဘီယူၤဒ်န့ၣ်န့ၣ်နီၤ အခးဘၣ်က့ၤဝဲဒၣ်အကစၢ်အပှၤမ့ၢ်နီၤ အဃိသတးန့ၣ် မ့ၢ်ဝဲဒၣ်တၢ်သးခုနီၤ မ်အကခးဘၣ်ဝဲဒၣ်မ့ၢ်အါဒီးကသံဝဲဒၣ်အါတက့ၢ်နီၤ ဘၣ်မနုၤဃိလဲၣ်နီၤ ပှၤအၢပှၤသီဝဲအံၤန့ၣ်နီၤ ပဆၢသံအီၤန့ၣ်မ့ၢ်တၢ်ဂ့ၤလီၤနီၤ အဃိသတးန့ၣ် မ့ၢ်ဝဲဒၣ်နီၤ တၢ်ကစီၣ်တခါဒီးဆူညါတခါန့ၣ်နီၤ NUG ဒၣ်ဝဲန့ၣ်နီၤ အဝဲသ့ၣ်ကတဲာ်ကတီၤဝဲဒၣ်လၢနီၤ ဒ်သိး လိာ်ကွီၢ်ဝဲဒၣ်နီၤ ရ့နီၣ် company ဖးဒိၣ်သ့ၣ်တဖၣ်ကသ့အဂီၢ်နီၤ. ဒီးယဆီၣ်ထွဲဒၣ် NUG ဘၣ်မနုၤဃိဆီၣ်ထွဲလဲၣ်, အဝဲသ့ၣ်တဖၣ်ဆီၣ်သနံးဒၣ်ပယီၤသုး ဒီးအဝဲသ့ၣ်ဟူးဂဲၤဝဲဒၣ်လၢ ပယီၤသုးအတၢ်လဲၤတရံးဝဲအံၤန့ၣ် ကပတုာ် ဒီးအဝဲန့ၣ်ကကဲဘျုးဝဲဒၣ်လၢနီၤ ကလုာ်ဒူၣ်လၢအဝဲန့ၣ်အဖီၣ်စုကဝဲၤဒီးဒုးတၢ်သ့ၣ်တဖၣ်အဂီၢ်နီၤ, လၢတၢ်န့ၣ်ဃိဆီၣ်ထွဲမ့ၢ်နီၤ, အဝဲန့ၣ်တၢ်ပာ်သးတခါ, ဒီးဖဲဖဲအံၤန့ၣ်နီၤ ပာ်ဖျါထီၣ်ဝဲဒၣ်နီၤ အဝဲန့ၣ် NUG ဒၣ်ဝဲနီၤ တဲဝဲဒၣ်လၢ ပယီၤသုးသ့ၣ်တဖၣ်န့ၣ်နီၤ အဝဲသ့ၣ်ဒိးန့ၢ်ဘၣ်ဝဲဒၣ်ကျိၣ်စ့အါမးလၢ company လၢအလဲၤဘျၢလီၤဝဲဒၣ်စ့လၢရ့နီၣ်သိဒီးအဝဲန့ၣ်ဂာ်သဝံနီၤ သဘာဝဓာတ်ငွေ့ သ့ၣ်တဖၣ်နီၤ, အဝဲသ့ၣ်လဲၤခူၣ်ဝဲဒၣ်တၢ်သ့ၣ်တဖၣ်န့ၣ်လၢကီၢ်ပယီၤပူၤ ဆးအီၣ်ဝဲဒၣ် န့ၢ်ဝဲဒၣ်စ့လၢ billion billion သ့ၣ်တဖၣ်, ဒီးဟ့ၣ်ဝဲဒၣ် ကီၢ်ပယီၤတၢ်ခိတၢ်သွဲနီၤ, အဃိသတးန့ၣ် ဟ့ၣ်ကီၢ်ပယီၤတၢ်ခိတၢ်သွဲဝဲအံၤ လဲၤဝဲဒၣ်လၢမတၤလဲၣ်, လဲၤဝဲဒၣ်လၢ မင်းအောင်လှိုင် အအိၣ်နီၤ, လဲၤဝဲဒၣ်လၢထွံၣ်ပျုၢ်နီၤ သုးသ့ၣ်တဖၣ်အံၤအအိၣ်, အဃိသတးန့ၣ် လၢတၢ်န့ၣ်အဃိ အဝဲသ့ၣ်ပှ့ၤဝဲဒၣ်ကျိချံပှာ်သၣ်နီၤ ကဘီယူၤသ့ၣ်တဖၣ်လၢကခးသံဝဲဒၣ်ပှၤကမျၢၢ်န့ၣ်န့ၣ်နီၤ, လၢတၢ်န့ၣ်ဝဲအံၤအဃိစ့ၢ်ကီးနီၤ, ဒီးခဲခဲအံၤန့ၣ်နီၤ အဝဲန့ၣ် company ဖးဒိၣ်မ့ၢ်နီၤ, company ဖးဒိၣ်လၢအကဲဒၣ် ပြင်သစ်နီၤ, ပြင်သစ်အခြေစိုက်နီၤ, လၢ ပြင်သစ် အဝဲန့ၣ် company လၢအမ့ၢ်ဒၣ် Total, ဒီးအမဲရကၤအခြေစိုက် အမဲရကၤ company လၢအမ့ၢ်ဒၣ် Chevron နီၤ, Chevron, ဒီးတောင်ကိုရီးယားနီၤ, ကလံၤထံးကိရံယါ company လၢအမ့ၢ်ဒၣ် POSCO ဒီး Malaysia Petronas company သ့ၣ်တဖၣ်န့ၣ်နီၤ, အဝဲသ့ၣ်စဲးလဲၤတရံးဒံးလီၤနီၤ, ဘျီဒ်န့ၣ် အဝဲသ့ၣ်ဟ့ၣ်လီၤဝဲဒၣ်စ့နီၤ လၢအကကွဲၢ်လၢအကထိသ့ၣ်တဖၣ် လၢအကဲဒၣ်တၢ်ခိတၢ်သွဲသ့ၣ်တဖၣ်ဆူ ပယီၤသုးဝဲအံၤအအိၣ်နီၤ, လၢတၢ်န့ၣ်အဃိန့ၣ်နီၤ NUG အီၤဒ်န့ၣ်နီၤ အဝဲသ့ၣ်တဲဒၣ်နီၤ အဝဲသ့ၣ်ကွဲးန့ၢ်ဝဲဒၣ် Total မ့ၢ်ဂ့ၤ POSCO မ့ၢ်ဂ့ၤ company သ့ၣ်န့ၣ်နီၤ လံာ်နီၤ ခံဘျီလံနီၤ CRPH ဒီးကွဲးန့ၢ်ဝဲဒၣ် တဲဒၣ်ပတုာ်ကွံာ်နီၤ ပတုာ်ကွံာ်သုတၢ်ဖံးတၢ်မၤဝဲ မ့တမ့ၢ်ပတုာ်ကွံာ်ဒၣ်သုတၢ်ဟ့ၣ်ဝဲဒၣ်စ့လၢပယီၤသုးဝဲအံၤနီၤ သုသ့ၣ်ညါလၢအမ့ၢ်ဒၣ်ပှၤမၤသံမၤဂီၤ ပှၤတမျိးတမျာ်တၢ်လီၤနီၤ အဃိသတးန့ၣ် သုကဘၣ်ပတုာ်ကွံာ်ဝဲဒၣ် မ့တမ့ၢ်ဘၣ်န့ၣ် ကဲဝဲဒၣ်ဒ်သိးသုဆီၣ်ထွဲအဝဲသ့ၣ်လီၤနီၤ. ဒီးန့ၣ်နီၤ ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်လဲၤတရံးဝဲဒၣ်တၢ်န့ၢ်ဝဲဒၣ်လၢအနံၣ်သ့ၣ်တဖၣ်အပူၤန့ၣ် အဝဲသ့ၣ်ဒိးန့ၢ်ဘၣ်ဒၣ်စ့န့ၣ် ကျဲဝဲဒၣ်သၢဘိနီၤ, စ့န့ၣ် အစ့ဟဲနုာ်န့ၢ်ဝဲဒၣ်သၢဘိနီၤ, ဒီးတၢတဘိန့ၣ် ကဲဝဲဒၣ်လၢအဝဲန့ၣ် ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်အိၣ်ဝဲဒၣ်ဒီး company သ့ၣ်တဖၣ်နီၤ, company သ့ၣ်တဖၣ်နီၤ, အဝဲသ့ၣ်အိၣ်ဝဲဒၣ်ဒီး company သ့ၣ်တဖၣ် ခံခါတခါန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဒိးန့ၢ်ဘၣ်ဒၣ်စ့နီၤ, ဒိးန့ၢ်ဘၣ်ဒၣ်စ့လၢတၢ်ခိတၢ်သွဲသ့ၣ်တဖၣ်နီၤ, တၢ်ခိတၢ်သွဲသ့ၣ်တဖၣ်, ဒီးသၢခါတခါန့ၣ်နီၤ အဝဲသ့ၣ်တဖၣ်န့ၣ်နီၤ ဟံးလိာ်ဝဲဒၣ်ပှၤကျိၣ်စ့သ့ၣ်တဖၣ်နီၤ, အဃိသတးန့ၣ် ကျဲသၢဘိဝဲန့ၣ် မ့ၢ်ဝဲဒၣ်ပယီၤသုးအလဲၤတရံးတၢ်ကျဲသၢဘိနီၤ, အဃိသတးန့ၣ် ဘၣ်ဃးဒၣ်လၢတၢ်ခိတၢ်သွဲန့ၣ် CDM ဒၣ်ဝဲန့ၣ်နီၤ မၤဝဲန့ၣ် ပတုာ်ဖးအါညါလံနီၤ, နမ့ၢ်ကွၢ်န့ၣ် ခဲခဲအံၤန့ၣ် တဲဝဲဒၣ်လၢနီၤ အောင်ဘာလေထီး အခွန်ရငွေ အကြီးအကျယ်ကျဆင်း နီၤ, ကီၢ်ပယီၤန့ၣ်နီၤ ပှၤထိစ့ၢ်ကီး lottery နီၤ အောင်ဘာလေထီးတခါန့ၣ် အမံၤဒိၣ်ဒိၣ်မးဒီး ထီးတခါအံၤန့ၣ်နီၤ တၢ်ခိတၢ်သွဲဝဲအံၤန့ၣ် လဲၤဝဲဒၣ်လၢပယီၤသုးအိၣ်စ့ၢ်ကီး, ဘၣ်ဆၣ်ဒီးပှၤကီၢ်ပယီၤဖိသ့ၣ်တဖၣ်န့ၣ်နီၤ လၢစးထီၣ်ဝဲဒၣ်လၢတၢ်ကဲထီၣ်န့ၣ် အဝဲသ့ၣ်တထိဝဲဒၣ်ထံးဘၣ်နီၤ, ပှၤထိန့ၣ်အိၣ်စှၤလီၤမ့ၢ်နီၤ, အဝဲသ့ၣ်တထိဝဲဒၣ်ထံးဘၣ်လၢတၢ်န့ၣ်အဃိန့ၣ်နီၤ တဲဝဲဒၣ် စ့လၢကန့ၢ်ဘၣ်လၢပှၤထိထံးန့ၣ် စှၤလီၤဝဲဒၣ်ဖးဒိၣ်စံးတၢ်န့ၣ် တၢ်ခိတၢ်သွဲစှၤလီၤဝဲဒၣ်ဖးဒိၣ်မ့ၢ်နီၤ, ဒီးညီနုၢ်န့ၣ်နီၤ အောင်ဘာလေထီးဝဲအံၤန့ၣ်နီၤ ပှၤမ့ၢ်ပာ်ဝဲဒၣ်ထံတဂၤတဂၤန့ၣ် န့ၢ်စ့လၢအကလီလၢအဝဲန့ၣ်အကထိနီၤ, ဘၣ်ဆၣ်ဒီးတဘျီညါအံၤန့ၣ်နီၤ တဲဒၣ်ပှၤမ့ၢ်ပာ်အီၤန့ၣ် ကန့ၢ်ဒၣ်အကတၢၢ်န့ၣ် ယဲၢ်ကလီ ကလီ 50 ဧါနီၤ ထဲန့ၣ်အကတၢၢ်နီၤ, အဃိသတးန့ၣ် NUG အီၤဒ်န့ၣ်နီၤ အဝဲသ့ၣ်တဲဒၣ်မ့ၢ်နီၤ ကမၤဝဲဒၣ်ဒ်သိးလၢနီၤ ပှၤသ့ၣ်တဖၣ်အံၤန့ၣ်နီၤ ကပတုာ်ဝဲဒၣ်နီၤ အတၢ်ဟ့ၣ်ဝဲဒၣ်ပယီၤသုးအစ့နီၤ, ဒီးအဝဲသ့ၣ်ကကျဲးစၢးဒၣ်တုၤလၢလိာ်ကွီၢ်ဝဲဒၣ် company ဝဲအံၤသ့ၣ်တဖၣ်ကသ့အဂီၢ်နီၤ, အဝဲန့ၣ်မ့ၢ်ဒၣ် NUG အတၢ်ဂဲၤလိာ်တခါ ဒီးအဂၤတခါဘၣ်ဃးလၢ NUG အတၢ်ဂဲၤလိာ်န့ၣ် လၢစ့ဃာ်လၢဖဲနီၤ one second. Okay, NUG အတၢ်ဂဲၤလိာ်အဂၤတခါန့ၣ် ကဲဝဲဒၣ်လၢ တဲဒၣ်လၢ NUG န့ၣ်နီၤ တရားဝင်အစိုးရအနေဖြင့်နီၤ မ့ၢ်ကဲထီၣ်ဝဲဒၣ် ကဲထီၣ်ဝဲဒၣ်ဒ်သိး ပဒိၣ်လၢတၢ်တူၢ်လိာ်အတဖုမ့ၢ်နီၤ, အဝဲသ့ၣ်န့ၣ် ပှ့ၤဝဲဒၣ်ကျိသ့ၣ်မတၤသ့ၣ် ကျိချံပှာ်သးလဲၣ်လၢ အဝဲန့ၣ် company လၢအထုးထီၣ်ဝဲဒၣ်နီၤ ကျိသ့ၣ် ကျိချံပှာ်သးသ့ၣ် direct ကန့ၢ်နီၤ, ဘျီဒ်န့ၣ်နီၤ တၢ်ဝဲန့ၣ်ကမ့ၢ်ဝဲဒၣ်ဒ်သိး အပှ့ၤကဘၣ်မ့ၢ်နီၤ. ဘၣ်မနုၤဃိလဲၣ် နပှ့ၤကျိန့ၣ်နီၤ, တၢ်လၢပှၤဟးဆါဝဲန့ၣ်နီၤ, ပှၤပှ့ၤလၢအဒိ ပှၤပှ့ၤဝဲဒၣ်ကျိတခိၣ်လၢကီၢ်အမဲရကၤနီၤ, ပှၤပှ့ၤဘၣ်ဝဲဒၣ် dollar 20,000, ဘျီဒ်န့ၣ် ပှၤက့ၤကၠီဝဲဒၣ်လၢအဝဲန့ၣ် မုၢ်ထီၣ်တၢ်ခၢၣ်သး, ဘျီပှၤက့ၤကၠီတဂၤက့ၤဆါဝဲဒၣ် 30,000, ဒီးပှၤတဂၤန့ၣ် က့ၤဆါဝဲဒၣ်လၢယိၤကီၢ်နီၤ, တၢ်ဝံစိာ်သီဆၢမနုၤမတၤလဲၤဘီန့ၣ် က့ၤတဲဒၣ် 40,000, ကဲဒၣ်ကန့ၣ်မ့ၢ်နီၤ. နပှ့ၤတၢ်န့ၣ် လၢတၢ်ဘၢၣ်တီၤန့ၣ် ပှၤဆါတၢ်မ့ၢ်အိၣ်အါန့ၣ် အပှ့ၤန့ၣ်ဖးဒိၣ်, ဘၣ်မနုၤဃိလဲၣ် ပှၤဆါတတီၤပှၤအီၣ်မး, ပှၤဆါတတီၤပှၤအီၣ်မး မ့ၢ်ဧါနီၤ. အဃိသတးန့ၣ် အဝဲသ့ၣ်တဲဒၣ်နီၤ, ခဲခဲအံၤန့ၣ်နီၤ ကမ္ဘာ့ကုန်သွယ်ရေးအသင်းချုပ်န့ၣ်နီၤ, အဝဲသ့ၣ် ပာ်ပနီၣ်ဝဲဒၣ် NUG လၢအကဲဝဲဒၣ် တရားဝင်အစိုးရနီၤ, ပဒိၣ်တဖု, ဘျီဒ်န့ၣ် လၢတၢ်န့ၣ်အဃိန့ၣ်နီၤ, ခီဖျိလၢ ကမ္ဘာ့ကုန်သွယ်ရေးနီၤ, ထံကီၢ်အါဘ့ၣ်နီၤ, ဟီၣ်ခိၣ်ဒီဖျၢၣ်နီၤ, ပမ့ၢ်ဘၣ်တဲန့ၣ် ဟီၣ်ခိၣ်ဒီဖျၢၣ် မုၢ်ကျိၤဝဲၤကွာ်နီၤ, အကရၢဝဲအံၤမ့ၢ်ပာ်ပနီၣ်ဒ်န့ၣ်န့ၣ် အဝဲသ့ၣ်ကူလဲမၤကၤတၢ်သ့, ကူလဲမၤကၤတၢ်သ့စံးတၢ်န့ၣ် ပှ့ၤဝဲဒၣ်နီၤ ဒုံးကျည်သ့ၣ်, ဒီးတၢ်စုကဝဲၤသ့ၣ်မတၤသ့ၣ်လၢ အဝဲန့ၣ် company direct အဝဲနီၤ, လၢအပှ့ၤကလံၤလၢအဘၣ်ဒိန့ၢ်ဒံးဝဲဒၣ်လၢနဟးပှ့ၤဝဲဒၣ်လၢ Moscow ဝဲအံၤသ့နီၤ. လၢတၢ်န့ၣ်အဃိန့ၣ်နီၤ ယအဲၣ်ဒိးတဲဒၣ်နီၤ, ပမ့ၢ်တ အဝဲန့ၣ်မ့ၢ်နီၤ, ပသးလီဒၣ် independence ဘၣ်ဆၣ်ဒီးနီၤ ပှၤလၢပကြၢးမၤသကိးတၢ်အိၣ်မ့ၢ်ဘၣ်ဘျုးလၢပဂီၢ်န့ၣ်နီၤ, ဘၣ်ဆိကမိၣ်ဝဲဒၣ်ဒ်န့ၣ် တၢ်မ့ၢ်ဘၣ်ဘျုးလၢပဂီၢ်န့ၣ် ပဘၣ်မၤ, မ့ၢ်တဘၣ်ဘျုးလီၤန့ၣ် တလိၣ်မၤဘၣ်နီၤ. အဃိသတးန့ၣ် အဒိယဆိကမိၣ်မ့ၢ်နီၤ, ယတၢ်ဆိကမိၣ်လီၤ မ့ၢ်ကမၣ်ဒီးအဝဲန့ၣ် တလိၣ်ဆိၣ်တၢ်ဘၣ်နီၤ. အဝဲန့ၣ် ပသုးဒၣ်ဝဲနီၤ မ့ၢ်မၤသကိးတၢ်ဒီး NUG န့ၣ်, ဒီးဒ်အဝဲသ့ၣ်တဲဝဲအသိး မ့ၢ်ကဲဘၣ်ဖုသၢပျၢၤလၢအဝဲသ့ၣ်န့ၣ် တၢ်ပာ်ပနီၣ်လၢအကဲပဒိၣ်တဖုဒီးပှ့ၤတၢ်စုကဝဲၤဒ်မ့ၢ်န့ၣ်န့ၣ်, ပှ့ၤတၢ်စုကဝဲၤလၢအဝဲသ့ၣ်အမံၤတသ့ဧါ, စံးတၢ်န့ၣ် အပှ့ၤကဘၣ်ဖးဒိၣ်ကဲဧါနီၤ, လၢပကဘၣ်ထၢစ့လၢ dollar တကကွဲၢ်အဂီၢ်န့ၣ် ဘၣ်သ့ၣ်သ့ၣ်ကလၢက့ၤလီၤအဝဲန့ၣ် အဝဲန့ၣ် လၢအကလီၢ်သ့ၣ်တဖၣ်ကန့ၣ်လီၤမ့ၢ်နီၤ, တၢ်ဆိကမိၣ်လီၤမ့ၢ်နီၤ, တၢ်ခါန့ၣ်တၢ်ဆိကမိၣ်. Okay ဒီးဆူညါန့ၣ်နီၤ, ဆူညါတခါန့ၣ် ဘၣ်ဃးဝဲဒၣ်နီၤ ကီၢ်ပယီၤတၢ်အိၣ်သးစ့ၢ်ကီးနီၤ, ခဲအံၤန့ၣ်နီၤ ကီၢ်ပယီၤန့ၣ် အဝဲသ့ၣ်ဟးဖီၣ်ဝဲဒၣ်ပှၤသ့ၣ်တဖၣ်လၢနီၤ 505 က နီၤ ဖမ်းဝရမ်း မ့ၢ်နီၤ, 505 န့ၣ်နီၤ, တၢ်ဖီၣ်ဝဲဒၣ်ဝဲအံၤန့ၣ် ကဲဒၣ်တၢ်မူတၢ်ရၢ်လၢအဝဲတၢ်ဖီၣ်ကြီလီၤ, ဖီၣ်ဝဲဒၣ်ဒ်သိး ကယဲၢ်ပှၤလၢအဆန္ဒပြသ့ၣ် ပှၤလၢအတလဲၤတၢ်မၤသ့ၣ် မနုၤမတၤသ့ၣ်တဖၣ်နီၤ, အဃိသတးန့ၣ် ခဲအံၤန့ၣ် အဝဲသ့ၣ်ဖီၣ်ဝဲဒၣ်ဒ်သိး ဖီၣ်ဝဲဒၣ်ဒ်သိးကသံၣ်သရၣ်သ့ၣ်မတၤသ့ၣ်နီၤ, ဖီၣ်ဝဲဒၣ်ကသံၣ်သရၣ်သ့ၣ် ဒီးပှၤလၢအတက့ၤလီၤဝဲဒၣ် တၢ်ဖံးတၢ်မၤသ့ၣ်တဖၣ်နီၤ, ဒီးတဲဒၣ်ကသံၣ်သရၣ်သ့ၣ်တဖၣ်န့ၣ်နီၤ အဝဲသ့ၣ်မၢဝဲဒၣ်အက့ၤလီၤကဒါက့ၤဝဲဒၣ်တၢ်ဖံးတၢ်မၤ, ဒီးတဲဒၣ်မ့ၢ်တက့ၤလီၤဘၣ်န့ၣ်နီၤ အဝဲန့ၣ် တၢ်ကဖီၣ်ဝဲဒၣ်အီၤလၢ အဝဲန့ၣ် 505 က အဝဲန့ၣ် ပတဲတၢ်လၢ ဥပဒေ တခါန့ၣ်မ့ၢ်နီၤ, ဒီးကသံၣ်သရၣ်တနီၤနီၤလၢအက့ၤလီၤဝဲဒၣ်တၢ်မၤအီၤဒ်န့ၣ်နီၤ တဲဒၣ်လၢ အဝဲသ့ၣ်က့ၤမၤတၢ်နာ်က့ ပှၤခိးကွၢ်စူၣ်အီၤဒီးယုၢ်နီၤ, ပယီၤသုးဒၣ်ဝဲန့ၣ် အိၣ်လၢအဝဲန့ၣ် တၢ်ဆါဟံၣ်ကပိာ်ကပၤနီၤ အမဲာ်ချံန့ၣ်အိၣ်ဒီးယုၢ်ပှၤလိၤလီၤနီၤ, ဒီးတနီၤနီၤန့ၣ် ပှၤတဲအီၤလၢ မ့ၢ်တမၤန့ၣ် ဟဲဒီးထုးထီၣ်က့ၤမံၤကန့ၣ်မ့ၢ်နီၤ, ဒီးအဝဲသ့ၣ်လဲၤအီၤဒ်န့ၣ်နီၤ ပယီၤသုးဒၣ်ဝဲမၢအစဲးလီၤက့ၤန့ၢ်ဆူၣ်အမံၤ မၢထုးထီၣ်ဝဲဒၣ် လါဘူးလါလဲဘျီန့ၣ် မၢအက့ၤမၤန့ၢ်ဆူၣ်က့ၤတၢ်နီၤ, အဃိသတးန့ၣ် ပှၤသ့ၣ်တဖၣ်အံၤန့ၣ်နီၤ အဝဲန့ၣ် မ့ၢ်ဘၣ်ဃးဝဲဒၣ်လၢတၢ်ကူၣ်တရံးတၢ်တပၤန့ၣ်သ့မးနီၤ ပှၤသ့ၣ်တဖၣ်အံၤန့ၣ်, ဒီးအဂၤတမံၤန့ၣ်နီၤ တဲဒၣ်လၢ မော်လမြိုင်နီၤ, မော်လမြိုင်န့ၣ် အိၣ်ဝဲဒၣ်လၢတလၢၤအဝဲန့ၣ် မွန်မ့ၢ်ဧါနီၤ, မွန်ပြည်နယ် မော်လမြိုင်အပူၤန့ၣ်နီၤ ပှၤလၢအဝဲန့ၣ်ကလဲၤထုးထီၣ်ဝဲဒၣ် ကလဲၤထုးထီၣ်ဝဲဒၣ်စ့သ့ၣ်တဖၣ်နီၤ အဝဲသ့ၣ်ဆၢထၢၣ်ရဲၣ်လီၤသးဒီးအိၣ်ခိးဝဲဒၣ်မ့ၢ်နီၤ, ဒီကျိဖးထီနီၤ, ဖဲန့ၣ်န့ၣ်နီၤ ပယီၤသုးဒၣ်ဝဲန့ၣ်နီၤ အဝဲသ့ၣ်ခါဆီဝဲဒၣ်မ့ၢ်နီၤ, စံးတၢ်န့ၣ် ခးပိၢ်ဝဲဒၣ်ကျိမၤပျံၤမၤဖုးဝဲဒၣ် တဲဝဲဒၣ်မ့ၢ်နီၤ, မၢဝဲဒၣ်တၢ်သုးသးမနုၤမတၤမ့ၢ်နီၤ, ဆၢထၢၣ်ရဲၣ်လီၤသး တဲဒၣ်သု သုမ့ၢ်တသုးသးဘၣ်န့ၣ်နီၤ ကခးသံသုနီၤ, အဃိသတးန့ၣ် ပှၤသ့ၣ်တဖၣ်န့ၣ် အလီၤလူၤသံလီၤနီၤ, ဒီးအဝဲန့ၣ် ထုးထီၣ်စ့လၢကီၢ်ပယီၤန့ၣ် ကီဒိၣ်မးနီၤ, ခဲခဲအံၤန့ၣ်နီၤ တဲဝဲဒၣ် လဲၤထုးထီၣ်စ့န့ၣ်နီၤ ဒ်သိး ATM သ့ၣ်မတၤသ့ၣ်န့ၣ်နီၤ စ့တအိၣ်လၢၤဘၣ်နီၤ, ATM န့ၣ်နီၤ စ့တအိၣ်ဘၣ် တဲဒၣ် ဟးထုးထီၣ်လၢဝ့ၢ်ပူၤဝးဝးနီၤ, ဟးထုးထီၣ်လၢဝ့ၢ်ပူၤဝးဝးလၢ ATM ကိးဖျၢၣ်ဒဲန့ၣ်နီၤ စ့တအိၣ်ဘၣ်နီၤ, စ့တဟဲထီၣ်ဘၣ်မ့ၢ်နီၤ, ဘျီ အဝဲသ့ၣ်လဲၤထုးထီၣ်စ့နာ်က့နီၤ, တဲဒၣ် ပှၤထုးထီၣ်စ့န့ၣ်နီၤ တဘျီညါန့ၣ် ပှၤဟ့ၣ်လီၤဒၣ်စ့ဒ်သိးလၢအလုၢ်အပှ့ၤဆံနီၤ, ဒ်သိးစ့အတပီၢ်ခံပီၢ်သ့ၣ်မတၤသ့ၣ်ယါနီၤ, အဃိသတးန့ၣ် ကီၢ်ပယီၤန့ၣ် နသ့ၣ်ညါလီၤ စ့ပှၤမ့ၢ်ဟ့ၣ်လီၤ နလဲၤထုးအစ့တကလီၢ် ပှၤမ့ၢ်ဟ့ၣ်နၤ စ့အတပီၢ်တၢ်တကလီၢ်ပှ့ၤန့ၣ် နဘၣ်ဝံဒီဝံဒီယိမ့ၢ်ဧါနီၤ, အဃိသတးန့ၣ်ဖဲအံၤန့ၣ် ယပာ် ယစဲဃာ်ဝဲဒၣ် တၢ်လၢအဝဲသ့ၣ်တဲဒၣ်ဖဲအံၤနီၤ. ခဲအံၤန့ၣ်နီၤ ဘဏ်သ့ၣ်တဖၣ်အတၢ်အိၣ်သးန့ၣ်နီၤ တုၤလီၤလံဝဲဒၣ်လၢအဝဲသ့ၣ်ကဘၣ်ထုးထၢန့ၢ်အစ့လၢအတပီၢ်သးအခံပီၢ်သးထဲထဲန့ၣ်လံမ့ၢ်နီၤ. အဃိသတးန့ၣ် တဲဝဲဒၣ်လၢမ့ၢ်နီၤ တဲဒၣ်နမ့ၢ်တသးလီဝဲဒၣ်အစ့ကန့ၣ်အီၤဒ်န့ၣ်နီၤ အဝဲန့ၣ် ထုးထီၣ်န့ၢ်နၤတသ့ဘၣ်နီၤ, ပှၤလၢအအိၣ်န့ၣ် နဘၣ်ဟံးလီၤ. အဃိသတးန့ၣ်တဲဒၣ်နီၤ နမ့ၢ်ကလဲၤထုးထီၣ်စ့န့ၣ် လဲၤကၠီၤစ့ၢ်ကီးတဲာ်သွံၣ်နီၤ. အဝဲအံၤန့ၣ် ပာ်ဖျါထီၣ်ဝဲဒၣ်လၢကီၢ်ပယီၤပူၤနီၤ ကျိၣ်စ့ဂ့ၢ်ဝီသ့ၣ်တဖၣ်တၢ်ကီတၢ်ခဲအိၣ်ထီၣ်ဝဲဒၣ်နီၤ, ကျိၣ်စ့ဂ့ၢ်ဝီတၢ်ကီတၢ်ခဲအိၣ်ထီၣ်ဝဲဒၣ် ဘဏ်သ့ၣ်တဖၣ်န့ၣ်နီၤ ဒ် Russia အဝဲန့ၣ် မုၢ်ကျိၤဝဲၤကွာ်ပှၤ ဃိထံတၢ်တဂၤတဲဝဲအသိး ဘၣ်သ့ၣ်ဆူမဲာ်ညါခံလါန့ၣ်နီၤ ကီၢ်ပယီၤဘဏ်တဝဲကလီၤပှီၢ်လီၤနီၤ. ဒီးအဝဲအံၤန့ၣ် ပှၤပာ်ဖျါထီၣ်ဝဲဒၣ်တဂၤနီၤ, ပှၤတဂၤန့ၣ်ကွဲးဝဲဒၣ်နီၤ တဲဒၣ် ဝဲလၢကျဲနီၤ ထံၣ်ဒၣ်ဖုသးပှၢ်ဒီးဆါဝဲဒၣ်ဖိသၣ်တၢ်လိာ်ကွဲမ့ၢ်နီၤ, တဲဒၣ်နကွၢ်လၢအမဲာ်ချံန့ၣ်နီၤ အတၢ် နထံၣ်ဝဲဒၣ်လၢနီၤ တၢ်ကီတၢ်ခဲဘၣ်ဝဲဒၣ်ဆံးအါလဲၣ်နီၤ. အဃိသတးန့ၣ် သးသံကွၢ်အီၤနီၤ, ဆါဝဲဒၣ်ဖိသၣ်တၢ်လိာ်ကွဲအခါအံၤန့ၣ် တခါဆံးအါလဲၣ်, ဒီးဖုသးပှၢ်န့ၣ်တဲဒၣ်လၢနီၤ တခါန့ၣ်သၢပီၢ်မ့ၢ်နီၤ. အဃိသတးန့ၣ် တၢ်တဲအီၤမ့ၢ်နီၤ, နဆါတခါသၢပီၢ်န့ၣ်နီၤ အပှ့ၤဆံတလၢဆါဝဲဒၣ်တခါယဲၢ်မၢနီၤ. အဃိသတးန့ၣ် တဲဒၣ်သးစံးဝဲဒၣ်အပှ့ၤတခါယဲၢ်မၢနီၤ, သးပာ်န့ၢ်အီၤအပှ့ၤတခါယဲၢ်မၢဒီးသးပှ့ၤအတၢ်ခဲလၢာ်ခဲဆ့နီၤ. အဃိသတးန့ၣ် အဝဲန့ၣ်ပာ်ဖျါထီၣ်ပှၤတဂၤန့ၣ် အသူၣ်အသးအိၣ်မ့ၢ်နီၤ, ထံၣ်ဝဲဒၣ်သးပှၢ်နီၤ, အဝဲန့ၣ် ဆါအီၣ်တၢ်လုၢ်အီၣ်သးသမူနီၤ, တၢ်ကီတၢ်ခဲဒ်အဆၢကတီၢ်ဒီးအဝဲပှ့ၤစၢၤဝဲဒၣ်တခါန့ၣ်ခဲလၢာ်. ခဲဆူညါတခါအံၤန့ၣ်နီၤ တဲဒၣ်ကီၢ်ပယီၤနီၤ ပှၤပီၣ်ထံလၢအဝဲန့ၣ် Olympic မ့ၢ်နီၤ, Myanmar swimmer ditch Olympic dream to protest junta violence နီၤ. ကီၢ်ပယီၤပှၤပီၣ်ထံစဲးနီၤဒၣ်ဝဲနီၤ, အဝဲဒၣ်ဝဲနီၤ တဲဒၣ်လၢနီၤ တလဲၤ ပှၤကမၤဝဲဒၣ် Olympic တၢ်လိာ်ကွဲဖးဒိၣ်မ့ၢ်နီၤ, ရေကူး champion ဒၣ်ဝဲနီၤ, အဝဲတဲဒၣ်လၢနီၤ သးအဲၣ်ဒိးနီၤ, သးအဲၣ်ဒိးလၢကီၢ်ပယီၤနီၤ ဖိသ့ၣ်တဖၣ်လၢအမ့ၢ်ဒၣ်ပှၤလၢအမၤဝဲဒၣ် athletes မ့ၢ်နီၤ, ဒ်သိး sport ဒ်သ့ၣ်တဖၣ်စ့ၢ်ကီးနီၤ, ပာ်ဃုာ်မၤသကိးတၢ်လၢ CDM နီၤ, Civil Disobedience Movement အပူၤသ့စ့ၢ်ကီးနီၤ, လၢတၢ်န့ၣ်အဃိန့ၣ်နီၤ, လၢတၢ်နုာ်လီၤမၤသကိးတၢ်လၢ Civil Disobedience Movement အဂီၢ်န့ၣ်နီၤ, အဝဲတဲဒၣ်လၢနီၤ တလဲၤဝဲဒၣ် Olympic တၢ်ပီၣ်လိာ်ကွဲဒၣ်ထံဝဲအံၤန့ၣ်ဘၣ်နီၤ, တၢ်ပီၣ်ပြၢ တၢ်ပီၣ်လိာ်ကွဲန့ၣ်မ့ၢ်ဘၣ်. Okay နီၤ, တၢ်သံကွၢ်ဝဲ Did Thai government let Karen buy missile? ယဆိကမိၣ်အဝဲန့ၣ် ယိၤပဒိၣ်န့ၣ် တဆါန့ၢ်ပှၤကညီဖိနီတမံၤဘၣ်နီၤ, ပှၤပှ့ၤန့ၣ် ဘၣ်သ့ၣ်သ့ၣ်ဘၣ်ပှ့ၤလၢမီၢ်ခိၣ်လီၤ, တၢ်ဆိကမိၣ်လီၤမ့ၢ်နီၤ, တၢ်ဆိကမိၣ် Thank Chinese sell FIM-92 to Kachin Army, sells more your FIM-92 to Karen Army too, we need to shut down. အဝဲန့ၣ် တရူးန့ၣ်ဒ်မ့ၢ်န့ၢ်စ့ဒ်မးလီၤနီၤ, ယဆိကမိၣ်ဒီး Thanks for They were running off the aircraft bullet. ယဆိကမိၣ်အဝဲန့ၣ် ပကဘၣ်ဆီၣ်သနံးအဝဲသ့ၣ်လၢကျဲကိးဘိဒဲးမ့ၢ်နီၤ, လၢဘၣ်ဃးလၢကျိၣ်စ့ဂ့ၢ်ဝီတဖၣ်မ့ၢ် ခဲကနံၣ်အံၤန့ၣ် အဝဲသ့ၣ်ဟံးလိာ်စ့လၢထံကီၢ်ဂၤတသ့လၢၤဘၣ်မ့ၢ်, ဘၣ်မနုၤအဃိလဲၣ်, ပှၤတမၤဃုာ်လၢၤအီၤနီတဂၤဘၣ်မ့ၢ်, ပယီၤသုးဝဲန့ၣ်နီၤ, ဒီးလၢ CDM အဃိန့ၣ်နီၤ, အဝဲသ့ၣ်အတၢ်ခိတၢ်သွဲစ့ၢ်ကီးနီၤ, အလဲၤတရံးသးန့ၣ်ပတုာ်မ့ၢ်နီၤ, အဃိသတးန့ၣ် ပကဘၣ်စံးဘျုးဘၣ် CDM ဖးဒိၣ်ညါမ့ၢ်နီၤ. သရၣ်မုၣ် ယအဲၣ်ဒိးဒုးသ့ၣ်ညါနၤ ပဝဲကညီလူၤဝ့ဘၢ Kentucky, လူၤဝ့ဘၢ Kentucky ကညီဘျၢထံတၢ်ဖိ သးအိၣ်မၤပပှၤသုးဖိအဟ့ၣ်လီၤသးဒီးကဘၣ်ဒိဂီၤစ့ၢ်ကီး, ဒုးသ့ၣ်ညါဘၣ်နၤလီၤ တၢ်ဘျုးနီၤ, မ့ၢ်တၢ်ဘျုးနီၤ, တၢ်ဘျုးတၢ်ဖှိၣ်လီၤဒီး ဘၣ်ဃးဝဲအံၤန့ၣ် ဟံၣ်ဖိဃီဖိဒၣ်ဝဲ အစံးဘျုးစံးဖှိၣ်ဝဲမ့ၢ်နီၤ, ယကတဲပျးလၢခဲက live ဖုၣ်ဖုၣ်ကိာ်ဖိစဲးနီၤ. အညါစံအိ အကွဲးန့ၢ်ယၤလၢအဝဲန့ၣ် Korea ကျိာ်နီၤ, တဲဘၣ်လီၤ အညါစံအိတဖျၢၣ်လီၤ. I want to be Karen Army, I want to die for my people နီၤ. လဲၤလီၤ လဲၤလီၤ လဲၤနုာ်လီၤလၢအဝဲန့ၣ် အမဲရကၤသုးပူၤနီၤ. သုမ့ၢ် ယဆိကမိၣ်သုမ့ၢ်တဖျိ high school နာ်က့ တလဲၤနုာ်လၢအမဲရကၤသုးပူၤန့ၣ်လီၤနီၤ. ပှၤသးစၢ်သ့ၣ်တဖၣ် ယကသံကွၢ်စၢ်ဝဲ ယသကိးလၢအကဲဝဲဒၣ်သုးလၢစံးတၢ်န့ၣ် အမၤတၢ်လၢသုးဒၣ်ကဲသုးခိၣ်သုးနၢ်ဖးဒိၣ်သ့ၣ်အိၣ်မး ယကသံကွၢ်စၢ်ဝဲ န့ၣ်န့ၣ် လဲၤနုာ်အီၤတလိၣ်လဲၤမၤလၢဆီညါယိဘၣ် လဲၤနုာ်လၢအမဲရကၤသုးပူၤနီၤ. 5 နံၣ် 6 နံၣ် သုကကျၢၤထီၣ် ဒီဒူၣ်ညါမ့ၢ်ဝံၤန့ၣ် သုကကဲ Rambo မ့ၢ်နီၤ. Rambo အမဲရကၤ Rambo န့ၣ် သးပှၢ်လံနီၤ. ပကဘၣ်ဒုးအိၣ်ထီၣ်ဝဲဒၣ် Karen Rambo နီၤ. Okay တၢ်ဘျုးဒိၣ်မး ဒီးယတၢ်သးအိၣ်ဒုးသ့ၣ်ညါဝဲဒၣ်ရ့ဒိၣ်လၢအဝဲန့ၣ် ပသိၣ်ဒူအဟံၣ်ဖိဃီဖိဒၣ်ဝဲအိၣ်တစဲးအဃိန့ၣ်နီၤ ယက live ဝဲဒၣ်လီၤဆီတစဲးဖိနီၤ. အဃိသတးန့ၣ် အိၣ်ခိးဒိကနၣ်တၢ်ဝဲန့ၣ် ဘၣ်မနုၤဃိလဲၣ် ပတဲအလဲၤထၢဒီး ပမ့ၢ်တဲလၢလီၢ်ခံဒီး ပှၤတနၢ်ဟူဘၣ်အိၣ်အဃိန့ၣ်နီၤ က live ဝဲဒၣ်လီၤဆီတစဲးနီၤ. တၢ်ဘျုးဒိၣ်မးကိးဂၤဒဲး, သုမ့ၢ်တ subscribe ဘၣ်ဒံး Daily Karen News Channel ဘၣ်န့ၣ် go ahead subscribe နီၤ. ဟ့ၣ်ယၤ thumbs up ဒီးကွဲးလီၤစ့ၢ်ကီးဒီး comment ဖးန့ၣ်တက့ၢ်.